မ်သုဘၣ်မုာ်ထီဘိတက့ၢ်. တနံၤညါအံၤ ပကမၤလိသကိး 25 ways to win with people, ကျဲ 25 ဘိ လၢပကမၤနၢၤသကိးတၢ်ဒီးပှၤဂီၢ်မုၢ် ပှၤကမျၢၢ်, ဒီးကျဲအဆၢဒိၣ် 5 န့ၣ် အဝဲမ့ၢ်ဝဲဒၣ် compliment people in front of other people, အခီပညီ ပဘၣ်စံးထီၣ်ပတြၢၤပှၤတဖၣ် လၢပှၤဂၤတဖၣ်အမဲာ်ညါအံၤန့ၣ်လီၤ. Compliment people in front of other people အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပဒိးန့ၢ်ဘၣ် တၢ်ဘျုးတၢ်ဖှိၣ် တၢ်မၤစၢၤ တၢ်ဆိၣ်ဂ့ၤဆိၣ်ဝါလၢပှၤဂၤတဖၣ်လီၤ. ဘၣ်ဆၣ်က့န့ၣ်ဒီး အါတက့ၢ်န့ၣ် ပတစံးဘျုးစံးဖှိၣ်က့ၤဘၣ်, ဒီးပမိၢ်ပပၢ်သ့ၣ်တဖၣ် ပဒီပုၢ်ဒီဝဲၢ် ဘူးတံၢ်ဆွေမျိုးခိၣ်နၢ် ဒီးပှၤလၢပဖိပလံၤသ့ၣ်တဖၣ် မၤဘျုးမၤဖှိၣ်ပှၤအါမး, ဒီးအဝဲပကဘၣ်စံးထီၣ်ပတြၢၤ စံးဘျုးစံးဖှိၣ်အဝဲသ့ၣ်လၢ ပှၤဂၤတဖၣ်အမဲာ်ညါအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ် ကိးယဖျၢၣ်ညၣ်ခံဘ့ၣ်, ဒီးအဝဲစံးထီၣ်ပတြၢၤတၢ်အဘျုးအဖှိၣ်, ဒီးလုၢ်အီၣ်လုၢ်အီလီၤ. လၢတၢ်ဂီၤကစၢ်ဆိၣ်ဂ့ၤက့ၤပှၤ, ပကသ့သ့ၣ်ညါတၢ်ဘျုးတၢ်ဖှိၣ်, ဒီးစံးထီၣ်ပတြၢၤက့ၤတၢ်ဘျုးတၢ်ဖှိၣ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တဘ့ၣ်အံၤ အဆၢဒိၣ် 5 အဝဲမ့ၢ်ဝဲဒၣ် တၢ်စံးထီၣ်ပတြၢၤပှၤတဖၣ်လၢပှၤဂၤတဖၣ်အမဲာ်ညါအံၤန့ၣ်လီၤ. အဝဲအံၤန့ၣ်န့ၣ် ပှၤကူၣ်ဘၣ်ကူၣ်သ့တဂၤစံးဒၣ် သိၣ်ဃီၣ်နတံၤသကိးတဖၣ်လၢပှၤဂၤတဖၣ်အလီၢ်ခံ. နမ့ၢ်သိၣ်ဃီၣ်ပှၤန့ၣ် နဘၣ်သိၣ်ဃီၣ်ပှၤလၢပှၤဂၤအလီၢ်ခံလီၤ. ဒီးစံးထီၣ်ပတြၢၤအဝဲသ့ၣ်လၢပှၤဂၤတဖၣ်အမဲာ်ညါအံၤန့ၣ်တက့ၢ်. ခီပညီ နမ့ၢ်အဲၣ်ဒိးစံးထီၣ်ပတြၢၤန့ၣ် တဘၣ်စံးထီၣ်ပတြၢၤထဲ 10 ဂၤဧိၤတဂ့ၤ, နဘၣ်စံးထီၣ်ပတြၢၤလၢပှၤဂၤတဖၣ်အမဲာ်ညါအံၤန့ၣ်လီၤ. ဒီးဖဲအံၤန့ၣ်န့ၣ် ပှၤကွဲးတၢ်အတံၤသကိးတဂၤန့ၣ် ပာ်ဖျါထီၣ်ဝဲဒၣ် John C Maxwell အတၢ်သိၣ်လိ, အတၢ်သိၣ်လိလၢအဘၣ်ဃးဒီးလံာ်ကြီကြၢးန့ၣ်, အဝဲအံၤန့ၣ် စံးထီၣ်ပတြၢၤလံာ်ကြီကြၢး ဖဲအံၤန့ၣ်တဲဒၣ်လၢ eagle နီၤ, 10 marks of an eagle အဝဲအံၤန့ၣ် ပှၤတဂၤန့ၣ် အဝဲစံးထီၣ်ပတြၢၤဒၣ်လံာ်ကြီကြၢး အတၢ်ပနီၣ်, အဝဲတၢတမံၤန့ၣ် လံာ်ကြီကြၢးတဖၣ်အံၤမၤကဲထီၣ်တၢ်လီၤ. Eagles make things happen အဝဲသ့ၣ်တဖၣ်န့ၣ် မၤကဲထီၣ်တၢ်, အခီပညီန့ၣ် အိၣ်ဝဲဒၣ်လၢလ့ဖးထီသ့ၣ်တဖၣ်အလိၤ, မၤတၢ်တခါဂ့ၤတခါဂ့ၤ မၤကဲထီၣ်တၢ်လီၤ. ဒီးခံခါတခါန့ၣ် လံာ်ကြီကြၢးထံၣ်ဝဲဒီးဆှီန့ၢ်ဝဲတၢ်ခွဲးတၢ်ယာ်တဖၣ်န့ၣ်လီၤ. တၢ်န့ၣ်ခွဲးန့ၣ် eagle sings and sees opportunities တၢ်လၢလံာ်ကြီကြၢးန့ၣ် ထံၣ်ဝဲဒီးမၤန့ၢ်ဝဲ, မၤဝဲအဒိးန့ၢ်ဘၣ် တၢ်ခွဲးတၢ်ယာ်တဖၣ်အံၤန့ၣ်လီၤ. အဝဲသ့ၣ်ယူၤဝဲလၢတၢ်ဖးဖီဘၣ်ဆၣ်က့န့ၣ်ဒီး ထံၣ်ဝဲညၣ်လၢအိၣ်လၢထံကျါ, ထံၣ်ဝဲအခီပညီန့ၣ်န့ၣ် တၢ်ဖိလံၤဖိ အိၣ်လၢအခီပညီန့ၣ် တပံၤအဖီလာ်ဒ်န့ၣ်စ့ၢ်နီၤ, ဒီးတၢ်အဆူးကပီၤလိာ်ညါဝံၤစဲန့ၣ်န့ၣ် အဝဲသ့ၣ်ထံၣ်ဝဲဒၣ်. အဃိသတးန့ၣ်န့ၣ်ဒီး eagle sees and seize opportunities နီၤ, အဝဲ ဒီးသၢခါတခါန့ၣ် မ့ၢ်ဝဲဒၣ်လံာ်ကြီကြၢးတဖၣ်ဒိးဘၢဝဲပှၤတဖၣ် အတၢ်ကူၣ်တၢ်ဆးဒီးအတၢ်ဖံးတၢ်မၤတဖၣ်လီၤ. Eagles influence opinions and actions of others နီၤ, အဝဲအံၤန့ၣ် ပှၤလၢအဒ်သိးလံာ်ကြီကြၢးယဲန့ၣ်န့ၣ် အဝဲအံၤန့ၣ် အတၢ်ဆိကမိၣ်အတၢ်ကူၣ်ထီၣ်ဖးလီၤန့ၣ် ဒိးဘၢဝဲဒၣ်ပှၤဂၤ အတၢ်ဆိကမိၣ်ဒီးပှၤဂၤအတၢ်ဖံးတၢ်မၤတဖၣ်လီၤ. လွံၢ်ခါတခါန့ၣ်မ့ၢ်ဝဲဒၣ် eagles add values to others နီၤ, လံာ်ကြီကြၢးတဖၣ်အံၤ ပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤ တၢ်အလုၢ်အပှ့ၤဆူပှၤဂၤတဖၣ်, တမၤစှၤလီၤပှၤဂၤအလုၢ်အပှ့ၤဧိၤ, အခီပညီန့ၣ် ပာ်ဖှိၣ်အါထီၣ်တၢ်အလုၢ်အပှ့ၤဆူပှၤဂၤတဖၣ်အအိၣ်လီၤ. ဒီးယဲၢ်ခါတခါန့ၣ် eagles draw winners to them ပှၤလၢအလီၤဂာ်ဒီးလံာ်ကြီကြၢးသ့ၣ်တဖၣ်န့ၣ် အဝဲထုးန့ၢ် ပှၤလၢအမၤနၢၤတၢ်တဖၣ်ဆူအအိၣ်လီၤ. အခီပညီန့ၣ် ပှၤလၢအဖျဲး ပှၤလၢအကူၣ်ဘၣ်ကူၣ်သ့ဆၢန့ၣ် ထုးန့ၢ်အဒၢးထံကီၢ် လၢအလဲၤထီၣ်လဲၤထီဆၢန့ၣ်ဒီး အဝဲအံၤဆၢန့ၣ် အိၣ်မုာ်အိၣ်ခုၣ် အိၣ်ဃူအိၣ်ဖိး အိၣ်မုာ်ဆိးပၢၤ အဝဲဆၢမၤသးလံာ်ကြီကြၢးဒီးပှၤအဲၣ်ဒိးလဲၤတၢ်ဆူထံကီၢ်လၢအလဲၤထီၣ်လဲၤထီ အဝဲ eagles နီၤ, eagles draw winners to them. အဃိသတးန့ၣ် ပထံပကီၢ်ယဲန့ၣ် ပှၤကူၣ်ဘၣ်ကူၣ်သ့ယဲန့ၣ် လဲၤဆူထံဂၤကီၢ်ဂၤဒီး ပှၤလၢအိၣ်တ့ၢ်လၢထံကီၢ်အညါပူၤယဲန့ၣ် အိၣ်ဒၣ်ပှၤလၢအဘၣ်ဂဲၤလိာ်ဆံၣ်ခူၣ်တၢ်သ့ၣ်တဖၣ်, ဒီးအခီပညီန့ၣ် ပကမၤနၢၤယံၤတၢ်န့ၣ် ပှၤမၤနၢၤယံၤပှၤလၢကျိမလီၢ်ဧိၤတဝီဃီဒီး တၢ်ကီတၢ်ခဲယဲန့ၣ် ပိာ်ထွဲထီၣ်အခံတန့ၣ်န့ၣ်, ဃုဂၤတကးန့ၣ် egos equip other egos to lead. တၢ်လၢ လံာ်ကြီကြာ်တဖၣ်န့ၣ် မၤသ့ထီၣ်ဘၣ်ထီၣ်ပှၤဂၤတဖၣ် လၢကဆှၢတၢ် ကဆှၢတၢ်အဂီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး အခဲအံၤန့ၣ် တၢ်မၤလိသ့ၣ်တဖၣ်ဘၣ်တၢ်ဟ့ၣ်ထီၣ်အီၤ ဒ်အမ့ၢ်ဝဲဒၣ် capacity building, ပမၤတၢ်တသ့န့ၣ်တမ့ၢ် ပမၤတၢ်သ့ဘၣ်ဆၣ်က့ ပသ့မၤဒိၣ်ထီၣ်အီၤ, အဝဲန့ၣ် egos equip others egos to lead အံၤန့ၣ်လီၤ. လွံၢ်ခါတကးန့ၣ် egos provide ideas that help the organization. တၢ်လၢလံာ်ကြီကြာ်သ့ၣ်တဖၣ်န့ၣ် မၤစၢၤဝဲ ဟ့ၣ်ထီၣ်ဝဲတၢ်ကူၣ်တၢ်ဆး ဒ်သိးဒီးတၢ်ကရၢကရိတဖၣ် ကဒိၣ်ထီၣ်ထီထီၣ်ဝဲအဂီၢ်အံၤန့ၣ်လီၤ. အဝဲန့ၣ် အခီပညီန့ၣ် ideas တၢ်ကူၣ်တၢ်ဆးလၢအဂ့ၤ, တၢ်ကူၣ်တၢ်ဆးလၢအချုးဆၢချုးကတီၢ်, တၢ်ကူၣ်တၢ်ဆးလၢပှၤဖံးသကိးမၤသကိးတၢ်, အဝဲန့ၣ် ဒီးဃိးခါတခါန့ၣ် ego possesses an uncommon great attitudes. တၢ်လၢ လံာ်ကြီကြာ်တဖၣ်န့ၣ် အိၣ်ဝဲဒၣ်ဒီး တၢ်ပာ်သူၣ်ပာ်သးလၢ အတဒ်သိးဒီးပှၤဂၤ လၢအဂ့ၤဝဲ တၢ်ပာ်သူၣ်ပာ်သးလၢအဂ့ၤဝဲ အဂ့ၤဝဲအထီၣ်ထီဝဲ generosity အဲၣ်ဒိးမၤဘျုးတၢ်အါအါ, အဲၣ်ဒိးမၤကျဲးစၢးတၢ်အါအါ, တခီၣ်ဆူအသး, အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး အဝဲန့ၣ် attitude လီၤ. တၢ်ပာ်သူၣ်ပာ်သး အဃိသတးန့ၣ် the winning attitude ညါပူၤန့ၣ် ပတဲဝံၤ attitude န့ၣ် လဲၤလိၤစ့ၢ် လဲၤဆူအကပၤဆူန့ၣ်တခီ ဆူအံၤတခီ မ့ၢ်လီၤဧါ မ့ၢ်ထီၣ်ဧါ, အဃိသတးန့ၣ် ဘၣ်ကွၢ်က့ၤ နတၢ်ပာ်သူၣ်ပာ်သးန့ၣ် ဒ်သိးကလဲၤတၢ်ဘျၢဘျၢလိၤလိၤ အသုတကမၣ်တဂ့ၤအဂီၢ်လီၤ. Egos provide ideas, possess uncommon great attitudes န့ၣ်လီၤ. ခွံဘီတဘီန့ၣ် တဲဒၣ်လၢ egos live up to their commitment and responsibilities. တၢ်လၢ လံာ်ကြီကြာ်ယဲန့ၣ်န့ၣ် အိၣ်မူဝဲဒၣ်လၢ ဒ်အတၢ်ဘျုးလီၤအသး အတၢ်ဟ့ၣ်လီၤအသးအသိး ဒီးအမူအဒါအသိးအံၤန့ၣ်လီၤ. အဃိသတး ဒ်နမူနဒါနသိး ဒ်နတၢ်ဘျုးလီၤနသးလၢ နကမၤတၢ်အသိးအံၤန့ၣ် အဝဲယဲန့ၣ်န့ၣ် နဘၣ်အိၣ်မူထီၣ်ဘးတၢ်သ့ၣ်တဖၣ်အံၤန့ၣ်လီၤ. နအိၣ်မူ နပာ်လီၤနမီထိၣ်န့ၣ် ဖးထီအံၤ နတအဲၣ်ဒိးကျဲးစၢး အဝဲဒ်ဒီးတကဲလီၤ. အဃိသတးန့ၣ် လံာ်ကြီကြာ်ယဲန့ၣ် ဒ် responsibilities and commitment အသိးန့ၣ်ဒီး အဝဲသ့ၣ်တဖၣ်အိၣ်မူထီၣ်ဘးဝဲဒၣ်အံၤန့ၣ်လီၤ. အခါ 10 န့ၣ် egos draw fierce loyalty to the organizations and leaders. Egos show fierce loyalty. တၢ်လၢလံာ်ကြီကြာ်ယဲန့ၣ်န့ၣ် အဝဲပာ်ဖျါထီၣ်ဝဲဒၣ် တၢ်သးတီ, တၢ်သးတီ တၢ်သံကဒုကစၢၢ်ကဆူးအပူၤဒၣ်လဲာ်န့ၣ်န့ၣ် အဝဲသ့ၣ်တဖၣ်န့ၣ် သးတီဝဲဒၣ်ဒီး organizations and leaders အခိၣ်အနၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ပှၤကွဲးတၢ်တဂၤ အဝဲသိၣ်လိဝဲဘၣ်ဃးဒီးလံာ်ကြီကြာ်အဂ့ၢ် ဒီးအဝဲ ကတိၤစံးဘျုးစံးဖှိၣ်န့ၣ် လံာ်ကြီကြာ်မ့ၢ်တၢ်ဒ်လဲၣ်အဂ့ၢ်အံၤန့ၣ်လီၤ. အဃိတၢ်စံးထီၣ်ပတြၢၤလီၤ. ဒီးတၢ်မၤလိတၢတမံၤန့ၣ် ပှၤတဖၣ်အဲၣ်ဒိးကလၢၤဘၣ်အတၢ်ကဲဘျုးကဲဖှိၣ်လၢအတၢ်အိၣ်မူပူၤန့ၣ်လီၤ. အခီပညီ ပကဲဘျုးထဲလဲၣ် ပအဲၣ်ဒိးကလၢၤဘၣ် လၢပဖိပလံၤစၢၤအဖီခိၣ် ပဒူပသဝီ ပတံၤပသကိး ပဒီပုၢ်ဒီဝဲၢ်စၢၤအဂီၢ်အဖီခိၣ် ပကဲဘျုးထဲလဲၣ် ပအဲၣ်ဒိးကလၢၤဘၣ်တၢ်ဝဲန့ၣ် အဃိသတးန့ၣ်န့ၣ်ဒီး လၢဟံၣ်ပူၤဃီပူၤယဲန့ၣ် ပှၤတနီၤဘျးလီၤဒံးဂၤတၢ်ဂီၤဝံၤ မၤန့ၢ်ဘှဲးမနုၤ မၤန့ၢ်ဘှဲးမနုၤ ဒူၣ်ဖိထၢဖိယဲ ဒိသကိးတၢ်ဂီၤဃံလၤထဲလဲၣ် ကဲဘျုးထဲလဲၣ် ကျဲးစၢးဒ်လဲၣ်ယဲန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် စံးထီၣ်ပတြၢၤ တၢ်စံးထီၣ်ပတြၢၤ အါထီၣ်ဝဲဒၣ်လၢတၢ်လုၢ်တၢ်ပှ့ၤ ဖဲပပာ်လုၢ်ပာ်ပှ့ၤပှၤလၢအဟ့ၣ်ထီၣ်တၢ်စံးထီၣ်ပတြၢၤန့ၣ်လီၤ. တၢ်စံးထီၣ်ပတြၢၤအါဝဲဒၣ်လၢ အခီပညီန့ၣ် နမ့ၢ်စံးထီၣ်ပတြၢၤတၢ်အဃိသတးန့ၣ် အဝဲန့ၣ် တၢ်လုၢ်တၢ်ပှ့ၤန့ၣ်အါထီၣ် ပှၤတဂၤနမ့ၢ်တစံးထီၣ်ပတြၢၤအဃိသတးန့ၣ်ဒီး အတၢ်အိၣ်မူအတၢ်လုၢ်တၢ်ပှ့ၤန့ၣ် ဘၣ်သ့ၣ်သ့ၣ်ဒီး ကဆံးလီၤကစှၤလီၤဒ်န့ၣ်စ့ၢ်နီၤ, အဃိနဘၣ်စံးထီၣ်ပတြၢၤ ပှၤဂၤအလုၢ်အပှ့ၤ ဒီးအဝဲအံၤန့ၣ်န့ၣ် ကမ့ၢ်တၢ်လၢအမၤအါထီၣ်တၢ်အံၤန့ၣ်လီၤ. ဖဲအံၤန့ၣ်တဲဒၣ်အဒိ ပှၤတဂၤန့ၣ် အဝဲဒၣ် အိၣ်ဒၣ်အခီပညီန့ၣ် announcer န့ၣ်နီၤ, ပာ်ဖျါထီၣ်ဝဲဒၣ် weather အဂ့ၢ်, တၢ်ကကိးဧါ တၢ်ကစူၤဧါ မနုၤမတၤ ဘၣ်ဆၣ်ခဲန့ၣ် လၢအဝဲပာ်ဖျါထီၣ် weather forecast အဂ့ၢ်ဝဲန့ၣ် အဝဲအိးထီၣ်ဝဲတၢ်သးဝံၣ်ဖိယဲန့ၣ် ဒီးပှၤတဂၤန့ၣ် စံးထီၣ်ပတြၢၤ စံးထီၣ်ပတြၢၤလၢအတၢ်သးဝံၣ်ဖိယဲန့ၣ် မုာ်အါအံၤလီၤ. ပှၤကနၣ်အီၤမုာ် အဃိသတးန့ၣ်န့ၣ်ဒီး တၢ်လၢပှၤတဂၤဂ့ၤတဂၤဂ့ၤမၤတၢ်ဒီးကျဲးစၢးဝဲဒၣ်လၢအတၢ်အိၣ်မူပူၤန့ၣ် အဲၣ်ဒိးဝဲဒၣ်လၢ ပှၤကစံးထီၣ်ပတြၢၤအီၤန့ၣ်လီၤ. ဒီး တဆံတကးန့ၣ် တၢ်စံးထီၣ်ပတြၢၤန့ၣ် မၤဂၢၢ်မၤကျၢၤထီၣ် မၤဆူၣ်ထီၣ်ပှၤဂီၢ်မုၢ်လီၤ. အခီ နမ့ၢ်ပာ်ဒ့ၣ်ပာ်ကမၣ်န့ၣ် အဝဲအံၤန့ၣ် ပှၤဂီၢ်မုၢ်စ့န့ၣ် အသူၣ်အသးတမုာ်နီၤ. အခီပညီ သုဟ့ၣ်တၢ်မၤဘူၣ်တထီၣ်ဘး, သုဟဲဘါယွၤန့ၣ် သုတဒိကနၣ်လီၤ. အဃိသတးန့ၣ်န့ၣ်ဒီး အခီပညီန့ၣ် နဘၣ် နမ့ၢ်စံးထီၣ်ပတြၢၤအဃိသတးန့ၣ် ကမၤဆူၣ်ထီၣ်ပှၤဂီၢ်မုၢ်အသးအံၤန့ၣ်လီၤ. အဃိသတး အဝဲအံၤန့ၣ် ဟ့ၣ်တံၢ်ဃာ်ဝဲတၢ်အဒိဖိတဂၤန့ၣ် ဖိသၣ်ဖိတဂၤန့ၣ် အဲၣ်ဒိးတ့တၢ်အံၤလီၤ. အဲၣ်ဒိးတ့တၢ်ဝဲဒီး အခီပညီ အမိၢ်အပၢ်ယဲန့ၣ် လဲၤတၢ်ဒီးပာ်တ့ၢ်ဂၤလၢဟံၣ်, ဒီးအဝဲဒၣ်စံးနံၤထီၣ်တၢ်မနုၤမတၤကွၢ် တ့ဆံခုၣ်ခွဲးခွးတၢ် လၢဟံၣ်ပူၤတဘျီဃီဒီး သ့ၣ်ညါလီၤ. အမိၢ်အပၢ်မ့ၢ်ဟဲဒီးန့ၣ် အဝဲအတၢ်ကအ့ၣ်လီၤလီၤ. ဘၣ်ဆၣ်က့န့ၣ် အမိၢ်ဟဲက့ၤတဘျီဝဲ အမိၢ်တဲ အိၣ်အိၣ် တၢ်ဂီၤတခါအံၤဂ့ၤနၤလဲၣ် မတၤတ့လဲၣ် အဝဲနတ့ဒၣ်ဝဲလီၤ နီၢ်နီၢ်ဒ်ဒီး အိၣ်ဒၣ်ခွဲးခွးတၢ်လီၤ. ဘၣ်ဆၣ်မ့ၢ်န့ၣ် ခီဖျိလၢ တၢ်စံးထီၣ်ပတြၢၤန့ၣ်န့ၣ် ဒီးအဝဲမၤဆူၣ်ထီၣ် ဒီးအဝဲကဲထီၣ်ဝဲဒၣ် ပှၤတ့တၢ်ဂီၤလၢအမံၤဟူသၣ်ဖျါတဂၤန့ၣ်နီၤ. အဃိသတးန့ၣ်န့ၣ်ဒီး လၢတၢ်မၤလိဝဲအပူၤန့ၣ်န့ၣ် ပကဒုးဘၣ်ထွဲက့ၤအီၤန့ၣ် သးပ့ၤနီၣ်ကွံာ် နကစံးထီၣ်ပတြၢၤဒၣ်ပှၤတဂၤတဂၤက့န့ၣ် သးပ့ၤနီၣ်ကွံာ်သးခီ တဘၣ်မၤတဂ့ၤ. မ့ၢ်အဲၣ်ဒိးစံးဘျုးစံးထီၣ်ပတြၢၤ စံးဘျုးအီၤလၢပှၤအါဂၤအမဲာ်ညါ စံးဘျုးအီၤလၢတၢ်သးတီအပူၤ ဒီး ခံမံၤတမံၤအံၤန့ၣ် မ့ၢ်ကဘၣ်ပာ်ဖျါထီၣ်တၢ်စံးဘျုး လၢပှၤဂၤအဂီၢ်ဒ်လဲၣ်ဒ်လဲၣ် ဒ်န့ၣ်စ့ၢ်နီၤ. ဒီးလၢခံတခါန့ၣ် စံးဘျုးစံးထီၣ်ပတြၢၤပှၤတဂၤလၢကမျၢၢ်အမဲာ် တနံၤညါအံၤန့ၣ် မၤအီၤစ့ၢ်ကီးဒီး လၢခံတခါန့ၣ် ဖဲနဟ့ၣ်ပှၤတဂၤလၢကမျၢၢ်တၢ်စံးထီၣ် မ့ၢ်နဟ့ၣ်အီၤလၢလံာ်ကြီကြးအဒံးအဆ့တဖၣ်လီၤ. နမ့ၢ်စံးထီၣ်ပတြၢၤ ပှၤတဂၤန့ၣ်ဒီး အဝဲအံၤန့ၣ် နမ့ၢ်ပှၤတဂၤလၢ အဟ့ၣ်ထီၣ်ပှၤလၢလံာ်ကြီကြးအဒံးအဆ့တဖၣ် လၢကယူၤထီၣ်ဝဲဒၣ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤ, ပအိၣ်မူသကိးလီၤ. တမ့ၢ်ပကမၤဟးဂီၤလိာ်သကိးပသးဘၣ်. လၢတၢ်န့ၣ်အဃိသတးဒီး ပကသ့ကဲဘျုးကဲဖှိၣ် ကဲလုၢ်ကဲပှ့ၤဒီးစံးထီၣ်ပတြၢၤသူၣ်ခုသးခုသကိး လၢပတၢ်အိၣ်မူအပူၤ ဒီးပကမၤဒိၣ်ထီၣ်ထီထီၣ်တဂၤဒီးတဂၤဒီးလံာ်ကြီကြး အဒံးအဆ့ဒီးတၢ်အိၣ်မူတၢ်မ့ၢ်တၢ်တီသ့ၣ်တဖၣ် ဘၣ်တၢ်စံးထီၣ်ပတြၢၤအီၤ ပှၤမၤတက့ၢ်တနံၤဖိ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ် တၢ်မၤဘူၣ်အါအါဂီၢ်ဂီၢ် ဘၣ်တၢ်စံးထီၣ်ပတြၢၤအီၤလၢစီၤပီလူးအတၢ်ကွဲးအပူၤဒီး ကစၢ်ကွၢ်က့ၤပှၤဆိၣ်ဂ့ၤက့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.